ပမ့ၢ်ပှ့ၤအိၣ်ဟံၣ်န့ၣ်မ့ၢ် အဲၣ်ဒိးတဲယၤသု မ့ၢ်ပှ့ၤအိၣ်ဟံၣ်န့ၣ် ဘၣ်ပှ့ၤအိၣ်ဟံၣ်ဒ်လဲၣ်နီၤ. ပလၢ USA လၢအမဲရကၤန့ၣ် တၢ်အံၤအမဲရကၤနီၤ, တမ့ၢ်ကီၢ်ဂၤအမဲရကၤ. အဃိန့ၣ် ပကဟဲပှ့ၤအိၣ်ဟံၣ်ဒ်လဲၣ်န့ၣ် ပကဘၣ်ပှ့ၤအိၣ်ဟံၣ်လၢ ကျဲကတၢၢ်, ကျဲန့ၣ်အကတၢၢ်မ့ၢ်နီၤ, ကျဲန့ၣ်အကတၢၢ်ဖဲန့ၣ် လဲၤဖဲန့ၣ်လီၤန့ၣ် ကတၢၢ်လီၤလဲၤဃီၤဖဲ လဲၤဒၣ်လၢကျဲမုၢ်ဒိၣ်လၢန့ၣ် ကျဲမုၢ်ဒိၣ်အိၣ်လၢလၢခီန့ၣ် မ့ၢ်တဘျီခံဘျီတဘၣ်လဲၤလီၤ. တၢ်အဃိသတးန့ၣ် ခီပညီပအိၣ်ဖဲတၢ်လီၢ်ဖဲအီၤဒုး အဝဲ ကဲကျဲဖိလီၤမ့ၢ် ပဟံၣ်မဲာ်ညါဟဲကဲကျဲဖိလီၤအဃိန့ၣ် ကးတလ့ၣ်လိၤအါအါလၢၤဘၣ်ဘီဒုဒီး အဝဲ တၢ်ဘှ့ၣ်တၢ်ဘီၣ်လီၤမ့ၢ် ဖဲတၢ်တီၤအံၤ တၢ်ဘှ့ၣ်တၢ်ဘီၣ်လီၤ. ပှၤကညီသ့ၣ်တဟးကထူၣ်ကထီတၢ်အ့ၣ်လိာ်သး ပှၤခးလိာ်သး မ့ၢ်ဒုးတအိၣ်ဘၣ်မ့ၢ်တၢ်တီၤအံၤ တၢ်ဘှ့ၣ်တၢ်ဘီၣ်လီၤ. တၢ်အရ့ဒိၣ်ပဟဲအိၣ်လၢကီၢ်ချၢ ပမ့ၢ်ပှ့ၤ ပမ့ၢ်ပာ်သး ပကပှ့ၤအိၣ်ဟံၣ်န့ၣ် ပကဘၣ်ပှ့ၤအိၣ်ဟံၣ်လၢ ပကဘၣ်ကွၢ်လၢကါလၢတလ့ၣ်လိၤအါလၢၤဘၣ်, ဒီးတၢ်ကထူၣ်ကထီသ့ၣ်တအိၣ်အါဘၣ်, တအိၣ်ဘၣ်မ့ၢ် တၢ်ကထူၣ်ကထီတအိၣ်ဘၣ်, ဘၣ်ဃးတၢ်မၤသံမၤဝီတၢ်ခးကျိခးဝၣ်သ့ၣ်တအိၣ်ဘၣ်, ပကဘၣ်ဃုသ့ၣ်ညါဆိမ့ၢ်နီၤ, ပကဘၣ်ဃုသ့ၣ်ညါဆိ. တၢ်လီၢ်တတီၤန့ၣ် အ crime န့ၣ် မ့ၢ်အိၣ်လၢအ green န့ၣ် အကဲဝဲအဂ့ၤမ့ၢ်နီၤ, green န့ၣ်အဂ့ၤလၢ အဂ့ၤစံးတၢ်န့ၣ် တၢ်ကထူၣ်ကထီတအိၣ်ဘၣ်, ကါတလ့ၣ်လိၤတၢ်တသီၣ်တသဲဘၣ်, ဘီဒုးတၢ်ခးသံတၢ်မၤသံမၤဝီလၢတအိၣ်ဘၣ်, အဝဲန့ၣ် အဝဲအလါမ့ၢ်နီၤ. မ့ၢ်အိၣ်လၢ အဘီန့ၣ် တၢ်လီၤပျံၤအိၣ်တစဲးတစဲးမ့ၢ်နီၤ, တၢ်လီၤဘၣ်ယိၣ်အိၣ်တစဲးတစဲးလံအဘီန့ၣ်, မ့မ့ၢ်လၢအဂီၤဒုး လ့ၤတက့ၤဒီး သုမ့ၢ်တအိၣ်အဂ့ၤကတၢၢ်လီၤ. အဝဲ criminal အိၣ်အါ တၢ်မၤသံမၤဝီ တၢ်ကထူၣ်ကထီ ဘျီဒုးဒီး ကါသ့ၣ်ကချုးဘၣ်လီၤ. နမ့ၢ်ပှ့ၤဟံၣ်လၢဘူးလၢကျဲမုၢ်ဒိၣ်ကပၤန့ၣ် နကထံၣ်ဘၣ်ကါလ့ၣ်လိၤဒီဒူၣ်ဒီထၢ, ကါဖးဒိၣ်အိၣ် ကါဖိအိၣ် ဘီဒုး စဲးကၢးသ့ၣ်လ့ၣ်လိၤဖးဒိၣ် အသီၣ်ဖးဒိၣ်မ့ၢ် ဘီဒုးဒီး ကါ truck သ့ၣ် မ့တမ့ၢ်ဒ်သိး ပလံၤကါ ambulance ကါသ့ၣ် လ့ၣ်လိၤလၢမုၢ်ဆါလၢမုၢ်နၤဝံၤ အသီၣ်ကထူၣ်မ့ၢ်ဘၣ်သ့ၣ်သုမံတန့ၢ်ဘၣ်. အဃိသတးန့ၣ် ပမ့ၢ်ဟံးဝဲဒၣ်ဟံၣ်လၢကျဲကတၢၢ်ကျဲဖိယဲန့ၣ် တၢ်တကထူၣ်ကထီဘၣ် ဒီးတၢ်ဘှ့ၣ်တၢ်ဘှီး ဘီဒုးဒီး နကမံဘၣ်လၢမုၢ်နၤခီန့ၣ် easy လီၤ. မုၢ်နၤခီန့ၣ် quiet လီၤ, တၢ်ဘှ့ၣ်တၢ်ဘှီးလီၤ. ဖဲဘၣ်ဃးတၢ်လီၢ်တကဝီၤန့ၣ်လီၤ, တၢ်ဘှ့ၣ်လီၤ. အဝဲနမံဘၣ် easy လီၤ. ခီပညီကျဲဖိယဲလီၤ ကါတလ့ၣ်လိၤလၢအါလၢမုၢ်နၤခီန့ၣ် ပှၤကညီဘၣ်တဟးဘၣ်. အဃိသတးန့ၣ် ပှၤလၢဟဲအိၣ်လၢအမဲရကၤကီၢ်မ့ၢ်နီၤ, မ့ၢ်ပာ်သးလၢကပှ့ၤဟံၣ်န့ၣ်မ့ၢ်နီၤ, ကဘၣ်ကွၢ်စ့ၢ်ကီးတၢ်လီၢ်တၢ်ကျဲ, တဘၣ်ကွၢ်ဆၢဟံၣ်တၢ်အိၣ်သးမ့ၢ်နီၤ, ကဘၣ်ကွၢ်စ့ၢ်ကီးဒီးတၢ်လီၢ်တၢ်ကျဲတၢ်အိၣ်သး, ဂ့ၤယၤတဂ့ၤန့ၣ်. Okay, တဲန့ၣ်မ့ၢ်သု ပှဲၤတၢ်ဘျုး. ကဲ ခဲအံၤန့ၣ် ပကဆါဝဲပဟံၣ်လီၤ. အဃိသတးန့ၣ် မံၤညါဟီဒုး ပှၤကဟဲဒိတၢ်ဂီၤ, ဒိတၢ်ဂီၤမ့ၢ်ဝံၤန့ၣ် ပှၤကပာ်လီၤဆါဝဲလီၤ. အဃိန့ၣ် တချုးပှၤဟဲဒိတၢ်ဂီၤဒီး ပကဟဲမၤကဆှဲကဆှီတစဲးဖိ. ကဲ ခဲအံၤဘီဒုးန့ၣ် ပကလဲၤဒိပၠးသုလၢဟံၣ်ပူၤ တၢ်အိၣ်သးမၤသးဒ်လဲၣ်. အဃိသတးန့ၣ် ပကလဲၤနုာ်လီၤကွၢ်ဆၢလၢဟံၣ်ပူၤ. Okay, let's go. ဝဲလံ ဝဲလၢဟံၣ်ပူၤလီၤအံၤ. တၢ်ခံး ခဲခဲအံၤန့ၣ် ဖဲန့ၣ်လီၤဆိ ဘၣ်ဆိဖဲဖိန့ၣ် ကဲဒၣ်ခဲပၠးဆိလၢတၢ်ဖီလီၢ်နီၤ. Okay, ဘၣ် က့ၤတၢ်ဖီလီၢ်ဖဲအံၤနီၤ, က့ၤတၢ်ဖီလီၢ်ဖဲအံၤ, ဖဲဖျၢၣ်ကဲဝဲမၤကိၢ်အီၣ်တၢ်နီၤ, ကိၢ်အီၣ်တၢ် ဖဲအံၤတၢ်ဒၢဖဲအံၤ, ဘျီဒ်န့ၣ် တၢ်ခါအံၤပပာ်လီၤ, ဖဲန့ၣ် ဘျီတၢ်တခါအံၤကဲဝဲ ပပာ်အံသၣ်ညၣ်အုၣ်ဖဲမး, အံသၣ်ဘူ ဆိမိၣ်ဘူ မိၢ်ဂ့ၤဘူ ယီၤတံၤကမူၣ်ဧါ, ယီၤကမူၣ်ဧါ ပပာ်ဖဲ တြီၢ်ခံခါ, ဝံၤလီၤတၢ်တခါအံၤန့ၣ် အညီနုၢ်န့ၣ် ပပာ်သိမး, ပပာ်သိဖဲအံၤ, ပမ့ၢ်ဖီအီၣ်တၢ်ပဟံၣ်ထီၣ်ဘူးလီၤဒံးဧါ, ဖဲပာ်တၢ်လီၢ်အိၣ်က့ တၢ်ဟဲပပာ်ဝဲဒၣ် aluminium တၢ်ဖိတၢ်လံၤလၢ ပဝါတၢ်ဖိတၢ်လံၤ, ဖီတၢ်လီၢ်ဖဲအံၤလီၤ ဖဲန့ၣ်ပာ်တၢ်လီၢ် တြီၢ်ဒီဒူၣ်ညါအံၤ, အခိၣ်လၢအံၤကွၢ်အီၤဒီးသု ပာ်တၢ်တြီၢ်ဒီဒူၣ်လံ, ပာ်တၢ်တြီၢ်ဒီဒူၣ်ညါ, ခံခါသၢဆီအံၤလၢတခါသ့ၣ်ပာ်တၢ် ဖဲတတီၤခံတီၤသၢတီၤ, န့ၣ် ဖဲတခါအံၤမးအံၤ, ဖဲပာ်တၢ်န့ၣ်, ဖဲန့ၣ်ပာ်တၢ်န့ၣ်, ဖဲအံၤလၢပပာ်တၢ်န့ၣ်, အံၤပာ်တၢ်န့ၣ် ပာ်နီၣ်တၢၤ, နီၣ်တၢၤနီၣ်ဒိကွၢ်, မနုၤလဲၣ် နီၣ်တၢၤဒိၣ်နီၣ်တၢၤဆံးမးနီၤ ပာ်နီၣ်တၢၤဆံးမ့ၢ်ဒီးပာ်ဖဲတၢ်တီၤ Okay, တၢ်တခါလၢကဲလီၤတၢ်တဃးဒၢလီၤဖဲအံၤလီၤ, ပမၤ reset ကဒီးတဖျၢၣ်ဒီး အဝဲဒၣ်တၢ်တဃးတၢ်ဘၣ်အၢတဖျၢၣ်, ဘျီဒီးဖဲအတီၤန့ၣ် ပကပာ်ဝဲဒၣ်တၢ်ဘူန့ၢ်တြီၢ်ဒီဒူၣ်မး တၢ်ဘူမတၤဒုဘူလဲၣ်သ့ၣ်ညါလၢကွၢ်လၢ ဒ်သိး ပဲစံအဘူသ့ၣ် မ့ၢ်ချိၣ်သိဘူသ့ၣ်မနုၤသ့ၣ်ဘီဒုဒီး ပသၢသူသၢသၣ်ပပာ်ဖဲမးနီၤ, တြီၢ်ဒီဒူၣ်, ဖဲအံၤလၢပာ်တၢ်တြီၢ်အံၤလီၤ တြီၢ်ဒီဒူၣ်ဖဲ, မ့ၢ်လၢတခါ ပာ်တြီၢ်ဒီဒူၣ်ယဲ တဆီ ခံဆီ သၢဆီ လွံၢ်ဆီ, ဖးဒိၣ်ဖဲတဖျၢၣ်နီၤ လွံၢ်ဆီ, ပှၤဒ့ပှၤထီၣ်ကဒီးလၢတခါ လွံၢ်ဆီယဲ တဆီ ခံဆီ သၢဆီ လွံၢ်ဆီ, ပာ်ဒၣ်တြီၢ်ဒီဒူၣ်, ဖဲအံၤတၢ်သ့စုလီၢ်ဖဲအံၤ, သ့ဒၣ်မးနီၤ ပမ့ၢ်ဖီမ့ၤသ့ဃၢၤ မ့ၤသ့ဃၢၤ တၢ်ဒိးတၢ်လၣ်သ့ဃၢၤ ခွးအလီၢ်ခီနီတစဲးသ့ဃၢၤဒၣ်ဖဲအံၤ ဖဲအံၤလံ, လၢနာ်က့ပာ်ဒၣ်တြီၢ်ဒီဒူၣ်နီၤ, ပာ်ဒၣ်တြီၢ်ဒီဒူၣ်ခါခါ, လၢပာ်ဒၣ်တြီၢ်ခါခါ, ဒီးန့ၣ်လံအံၤ ပာ်ဒၣ်တြီၢ်ဒီဒူၣ်ယဲအံၤ, တဆီ ခံဆီ သၢဆီ လွံၢ်ဆီ, ပာ်ဒၣ်တြီၢ်ဒီဒူၣ်, ကဲလ့ၣ်, လ့ၣ်တခါန့ၣ်သ့, မ့ၢ်ဒီးပာ်ဃုသးသ့နီၤ, ပာ်ဃုသးမနုၤသ့, မ့မ့ၢ်ပာ်နီၣ်ခွဲဘိသ့ၣ်သ့လီၤ, တဆီခံဆီဖဲ ဒီးန့ၣ်လၢတၢ်မူခိၣ်လံ, တြီယဲ, လၢလၢအံၤန့ၣ်ပာ်ဒၣ်, မ့ၢ်အိးထီၣ်ဖဲပာ်ဒၣ်တြီယဲ, အဲၣ်ဒိးပာ်မနုၤမနုၤမနုၤတၢ်လၢ, ကဲကဲလၢတူၢ်ယံၤဖျၢၣ်နီၤ, တူၢ်ယံၤဖျၢၣ် ပှၤခံမၢဘျဲၣ်ယၤတူၢ်ယံၤဖျၢၣ်, ပာ်ကဲဝဲတခံဘ့ၣ်နီၤ, ကဲဝဲတၢ်တအိၣ်နီတမံၤပရှဲအီၤ, ခီမ့ၢ်မၤကဆှဲကဆှီဝံၤလၢကၠီလံ, တၢ်တအိၣ်နီတမံၤလၢၤဘၣ်လၢအပူၤန့ၣ် ဖဲတြၢၤလိၤသ့ၣ်န့ၣ်ပာ်န့ၢ်ယဲဒ်အံၤ တဆီ ခံဆီ သၢဆီ တုၤလၢဖီလာ်, ဘျီလၢဖဲအံၤပာ်ဒၣ်တြီဒံးဖဲ လၢတပာ်ကဲဝဲဒၣ် အဝဲပာ်တၢ်ခဲလၢာ်မးဒ်သိးအဝဲ တၢ်ဖံးတၢ်ညၣ်မးနီၤ, တၢ်ဖံးတၢ်ညၣ်သ့ၣ် ညၣ်ဖဲ pizza သ့ၣ် hot dog တၢ်မနုၤလၢပအဲၣ်ဒိးပာ်အခဲန့ၣ်ပာ်သ့ၣ်ဒီးအံၤ တူၢ်ယံၤန့ၣ်ပာ်တ့ၢ်မ့ၢ်နက့ၤကၠိလီၤ, တူၢ်ယံၤပာ်တ့ၢ်လီၤ, တူၢ်ယံၤပာ်တ့ၢ်လီၤ, တၢ်တခါဒီး ပဘိလီၤထံမး, တၢ်ခါယကဲကိၢ်လိာ်တၢ်တခါအံၤထံ, ဟဲက့ၤထီၣ်န့ၣ်တလိၣ်က့ၤကၠိတူၢ်ယံၤဘၣ်နီၤ, ဟဲက့ၤထီၣ်န့ၣ်တလိၣ်ကၠိတူၢ်ယံၤဘၣ်, တၢ်ဖီဖျၢၣ်နာ်က့ၤလၢပာ်တ့ၢ် တၢ်ဖီတလိၣ်ဟဲက့ၤကၠိယံၤဘၣ်, microwave မး, microwave တလိၣ်ဟဲက့ၤကၠိဘၣ်, microwave အိၣ်ပာ်ဃာ်, တၢ်ဖီအိၣ်ပာ်ဃာ်, တူၢ်ယံၤအိၣ်ပာ်ဃာ်, တလိၣ်ဟဲကၠိဘၣ်မး, တၢ်ပျီပူၤမးနီၤ, တၢ်ပျီပူၤ, အတၢ်တခါန့ၣ် မၤဘၢလီၤက့ၤ တၢ်ပျီ ဖဲပျီမၤတၢ်အါမံၤလီၢ်ဖဲမးအံၤ, ကဲထီၣ်န့ၣ်မၤတၢ်အါမံၤလီၢ်ဖဲတၢ်ပျီအံၤ, ဒီးဟဲကီး တုၤလၢအံၤကဲဝဲဒၣ် တၢ် living room ဖဲမး, living room ဖဲအံၤ ကဲဝဲတၢ်ကဒိၣ်အံၤ ပှၤပာ်ထီၣ်က့ၤဒၣ်သီခဲလၢာ်လီၤမး, တၢ်မၤလၢသီခဲလၢာ်, သီခဲလၢာ်လၢက့ၤန့ၣ် ကွၢ်မ့ၢ်တဂ့ၤဘၣ်န့ၣ် သ့လၢခံန့ၣ် ဒ်သိးပှၤကၠိၣ်လီၤပှၤလၢအဂ့ၤစါ ကၠိၣ်လီၤလၢအဂ့ၤ, ဖျါဒ်သိးဖျါဂ့ၤနီၢ်ကဲးလီၤ, နီၢ်စဲးလီၤ ပှၤဒိးဝဲဒၣ် ဆူဘၣ်စဲးပှၤလၢအဂ့ၤ ယမ့ၢ်အဲၣ်ဒိးလၢအဂ့ၤန့ၣ် သ့လၢပှၤကတၢၢ်ဂ့ၤထီၣ်ဟဲက့ၤကၠိၣ်လီၤသ့မးနီၤ, တၢ်လၢပမၤဘၣ်စဲးလၢ အဝဲဒၣ် အဝဲ အိၣ်လီၤ အဝဲ တမူနီၢ်ဒံးဘၣ်နီၤ, တၢ်ခါကဲ living room မးနီၤ, ဘၣ်ဒီးတၢ်တခါန့ၣ် ကဲဟံၣ်ဟးဝဲဒၣ်မဲာ်ညါမး, အဝဲဖဲအံၤ ဟံၣ်ဟးဝဲဒၣ်မဲာ်ညါ လၢတၢ်မဲာ်ညါတကတီၢ်မးနီၤ, မ့ၢ်ဘီး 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 မ့ၢ် ကွၢ်မ့ၢ်ဘီးတနံၤညါ လံာ်လံာ်ထဲနီၣ်ဘ့ၣ်မး, မ့ၢ်ဘီးလံာ်ဒဲဖဲ ပကတုၤလီၤန့ၣ် ပကလဲၤကွၢ်လၢ ဖဲမးဖဲလီၤတဲကဒါ လၢဟံၣ်ကပၤမး ဟံၣ်ကပၤ အတၢ်ဟးလီၢ်ဖဲအံၤ, တၢ်ဟးလီၢ်အီၤလီၤမ့ၢ်စဲးဖိ, တၢ်ဟးလီၢ်ဖဲဖျၢၣ်မး လၢတၢ်လီၢ်ပာ်လီၢ်ဖဲမး, ပညီဝဲပှၤနီၣ်ခွဲ, နီၣ်ခွဲဒီးနီၣ်တြီပကပာ်ဖဲ, ပာ်ဖဲန့ၣ်, ဖဲအီၤဒီး ဖဲသးပကပာ်ဝဲတၢ်, တၢ်မနုၤမနုၤတၢ်ဆဲးဆဲးလၤဖဲမး ပာ်အံၤလီၤ အိၣ်ဒီးမဲာ်ထံလၤလီၤ, ပာ်လီၤထးဝဲဖဲမး, ထးဝဲလၢအဝဲ ပသံပစုဒ့ ပပျၢ်မဲာ်သ့ၣ်မ့ၢ်လီၤ ပသံန့ၣ်ထးဝဲဖဲ ကဲဝံၤလံ, တၢ်ဖီခိၣ်လၢဘၣ်ဟဲကတုၤလဲၣ် တၢ်ဖီခိၣ်ဒီးကဆိဒ့ ဖဲအံၤန့ၣ် ပမ့ၢ်အိၣ်ဒီးခီၣ်ဖံးလီၢ်န့ၣ် ပာ်ခီၣ်ဖံးလီၢ်ဖဲမး, ပာ်ခီၣ်ဖံးလီၢ်ဖဲဒၣ်တြီအံၤ, ဘျီဒ်န့ၣ် နထံကၤလၢ မ့ၢ်ဟးဆံးအကလၢာ်န့ၣ် ဘျးလီၤဖဲဒၣ်ဖဲ, ပှၤဘျးလီၤဖဲဒီးထၢၣ်အဆံးအကလၢာ် ပှၤတၢ်ဖီခိၣ်န့ၣ်ပာ်လီၤ, တၢ်န့ၣ်မးဝဲတၢ်ဖီခိၣ်န့ၣ် ပှၤလၢပအဲၣ်ဒိးပာ်မနုၤလဲၣ် ခဲအံၤပတဲထီၣ်ဒၣ်လၢတၢ်ဖီခိၣ်မး ယဃီလဲၤထီၣ်တၢ်ဖီခိၣ်ပူၤ, လဲၤထီၣ်လံ ယကွၢ်လၢတၢ်ဖီခိၣ်န့ၣ် ဒၢးဖးအိၣ်သၢဖျၢၣ်ဒီး တၢ်မၤလီၢ်တၢ်ပစံလီၢ်တဖျၢၣ် မ့ၢ်ကွၢ်ဆိဒၢးခါလံ, ဒၢးခါလံဖျၢၣ်နီၤ, ဒၢးခါလီၢ်မံ, လၢပပူၤသ့ၣ်အိၣ်ခဲလၢာ်လၢပအဲၣ်ဒိးဆးဖိလၢန့ၣ်ပှၤလၢန့ၣ်ပှၤသ့ၣ်အိၣ်က့ၤ, လၢန့ၣ်ပှၤသ့ၣ်အိၣ်က့ၤ, မ့မ့ၢ်အဲၣ်ဒိးကွၢ် TV ဘၣ်စီဝဲ, စီဝဲလီၤလၢပဝဲဒၣ်ပကွၢ် TV လီၤဖဲမး, closet လၢပပာ်အံၤ ပာ်ဆ့ကၤဘျးလီၤ ပစဲးဆ့ကၤလီၤဖဲ, ပာ်ဒၣ်ဖဲန့ၣ်တစဲး, ကဲမ့ၢ်ဒၣ်လၢခါလၢအ့ၣ် တဖၣ်ခံဖျၢၣ်တဖျၢၣ်န့ၣ် ပဆးဖိလီၤက့ၤ, ဖဲန့ၣ်တတီၤ, တီၤတဖျၢၣ်န့ၣ်တတီၤ, ပဆးဖိလီၤ, ကဲထီၣ်န့ၣ်ကဒိၣ်ဖဲတခါလီၤ, လၢတခါန့ၣ်, ကဲဝဲဒၣ်ပပာ်ဆ့ကူဆ့ကၤလီၤ, ကဲဝဲပာ်ဆ့ကူဆ့ကၤလီၤမးနီၤ, ယမ့ၢ်ပာ်တဆီတဆီလီၤတ့ၢ်လီၤ, တၢ်တခါလၢ ကထီၣ်က့ၤသ့လီၤန့ၣ်ဒီး ကထီၣ်လီၤလီၤဘၣ်ကီ, ပှၤဖဲတၢ်ဖီလာ်န့ၣ် ပာ်တြီၢ်တြီၢ်ဒိၣ်က့ၤ, ပာ်လီၤ box တဖျၢၣ်တဖျၢၣ်လၢ, ဘျးလီၤတနီၤ ပာ်လီၤ box တၢ်ဖီလာ်တနီၤ ကဲပကဲဒၣ်တဖျၢၣ်တဖျၢၣ် လၢတခါလၢသၢဖျၢၣ် သၢဖျၢၣ်လၢဘၣ်အံၤ ခံဖျၢၣ်လၢသၢဖျၢၣ်, တၢ်လၢလီၤပူၤ, လီၤပူၤအိၣ်ဖဲန့ၣ်က့ၤ, လၢဖဲအိၣ်က့ၤ, ခီဖျိပာ်လီၤမံယဲၢ်က့ၤပျီ, မၤတၢ်ဂီၤမူလၢပပာ် မ့မ့ၢ်ဘၣ်ဆးဖိ, တၢ်အံၤ, ကဲ, အမံၤဘီဒ်န့ၣ်, တၢ်တခါန့ၣ်, လၢတၢ်ချၢမး လၢဒီးလဲၤ, ပှၤထုးဒီးလၢတၢ်ချၢန့ၣ် မ့မ့ၢ်အမၤန့ၣ် ပှၤညီလၢမ့ၢ်အီမီၤန့ၣ်ဒီး မၤတၢ်ချၢန့ၣ်မ့မ့ၢ်န့ၣ်, ပဲလိလီၤဆ့ကၤန့ၣ်မး, ဖဲန့ၣ်, ပဲလိလီၤဆ့ကၤ, တၢ်ကိၢ်, တၢ်ကိၢ်တၢ်ချၢန့ၣ်, ပဲလိလီၤဆ့ကၤဖဲန့ၣ်လီၤ, ဆူဒၣ်မ့ၢ်မ့ၢ်ဟဲပဲလီၤန့ၣ်, ဘီလၢဘၣ်မၤဃံထီၣ်န့ၣ်, ပဲလီၤ, တၢ်ကိၢ်, ပှၤတၢ်ကိၢ် degree မ့ၢ်ဒိၣ်မး, တၢ်ကိၢ် degree မ့ၢ်ဒိၣ်န့ၣ်ပဲလီၤန့ၣ် စနိခါဒ်မၤတ့ၢ်လီၤ, စနိခါဒ်မၤတ့ၢ်လီၤ, ကဲပသ့ၣ်, ဒီးလၢခါကဲဝဲဒၣ်ပပာ်တၢ်လီၢ်မးန့ၣ်, အဲၣ်ဒိးပာ်တၢ်ဖိတၢ်လံၤဖဲ, ဒီးလၢဆ့ကၤဘျးလီၤက့ၤယဲလီၤ, ယဟဲယကွၢ်တဘ့ၣ်သ့ၣ် ပာ်တၢ်လီၢ်လၢတၢ်ဖီခိၣ်န့ၣ်, ဘျးလီၤက့ၤဆ့ကၤဖဲ, အိၣ်ဖျဲးဖံးန့ၣ်တၢ်ဟးဒ့, ဝဲသ့ၣ်ဘိဘိန့ၣ် ဘျးလီၤက့ၤဆ့ကၤ ဝံၤန့ၣ်, တၢ်လီၢ်ယိဖဲလီၤ, တၢ်ဆါလီၢ်, တၢ်ပျၢ်မဲာ်လီၤ, လၢန့ၣ်အိၣ်ဒီးအဝဲဒၣ်, မဲာ်ထံကလၤ, မဲာ်ထံကလၤလၢကပ့ၤထီၣ်ကံနၢ်, ပာ်လီၤတၢ်ထုးမဲအ့ၣ် တၢ်ထုးမဲဘိဆးပျၢ် အိၣ်တၢ်ခံဆီသၢ, ပှၤတၢ်ခွဲးနၢ်ပူၤသ့ၣ်ယၤမး ပပာ်လီၤ, ဘၣ်ဒီးတၢ်လၢမူထံမတၤထံ တၢ်တခါခါမး spray မ့ၢ်ပာ်လီၤဖဲတၢ်ဖီလာ်တၢ်အံၤ, ယလၢမ့ၢ်တ့မ့ၢ်ပာ်လၢတၢ်တခါန့ၣ်မး, ဖဲ လီၤလၢအဝဲဒၣ်တၢ်ဂ့ၢ်ထံလီၢ်ဖဲအံၤ, ပမၤန့ၢ်ဃုာ်ဒီးပပာ်ဝဲဆးပျၢ်တၢ်ပှ့ၤခိၣ်လီၢ်ဖဲန့ၣ်သ့ၣ်, ဖဲဒၣ်န့ၣ်, ပာ်ဆးပျၢ်တၢ်ပှ့ၤခိၣ်, တၢ်ထူလိာ်မ့ၢ်ဒီးပပာ်ဖဲန့ၣ်, လၢတခါ, ပဟဲအီၣ်ထံပပာ်န့ၣ် ပပာ် လဲၤကွံလဲၤကၤလီၢ်မး ပာ်ဖဲဒီးတၢ်မၤဃ့ခိၣ်သ့ၣ် တၢ်မၤဘျၢခိၣ် တၢ်မၤတကံခိၣ်အုး တၢ်မၤအိၣ်န့ၣ်လဲၤပာ်ဖဲမး, ကဲ ဝံၤလံ, တၢ်လီၤကပ့ၤမ့ၣ်အူ, မ့ၣ်အူယဲ, မ့ၣ်အူ, ပက့ၤလီၤဒၣ်တၢ်ဖီလာ်ဘၣ်ဖဲ, က့ၤလီၤတၢ်ဖီလာ်ဖိန့ၣ် တချုးက့ၤလၢပယီၤလၢတခါအံၤန့ၣ် ကဲဝဲဒၣ်, ပှၤဟဲတၢၤလီၤဆ့ကၤလီၢ်မး, နသုဆံကူဆ့ကၤလၢနဘၣ်ဆူၣ်န့ၣ် တၢၤလီၤဖဲအံၤဘၣ် အဝဲလီၤ direct လၢတၢ်ဖီလာ်န့ၣ်, ပာ်လီၤဂာ်တၢ်ဒၢးလၢတၢ်ဖီလာ်ဖျၢၣ်, ကဲတၢၤလီၤနီၤန့ၣ်လီၤ, တၢၤလီၤဆ့ကၤလီၤ ကဲပလဲၤဆူတၢ်ပလဲၤလၢဆူတၢ်ဖီလာ်ဖဲလီၤ. Basement. Basement အယဲကပာ်ပကူရၢက့ၤအသီလံ, ကူရၢက့ၤအသီ, ခဲဒၢးရၢက့ၤအသီ, အကပၤန့ၣ် ဘီတၢ်ဒါဒီးပဒါလၢအသီ, ခါဖဲးဒဲး, မၤဒါဒီးခါဖဲးလၢအသီ, နမူရၢ, ကဲ မုၢ်ကဝဲဒၣ်အိၣ်ဒံးဖဲတၢ်တခါန့ၣ်ဆီဒီး မုၢ်ကဝဲပသးနီၣ်ပျး ဟဲက့ၤထီၣ်န့ၣ် လၢယကနဲၣ်ပျးနၤ အိၣ်ဒံး ပှၤတၢၢ်လီၤဆ့ကၤလီၤလၢတတီၤဒီး သးနီၣ်ပျး ဖဲ တၢ်တဆီ မုၢ်ကအိၣ်လၢဟံၣ်ဖီခိၣ်တဆီ ပှၤအိၣ်လၢတၢ်ခါဖဲတဆီဒီး တၢ်အံၤ တၢၢ်လီၤဆ့ကၤဖဲမး တၢၢ်လီၤဆ့ကၤဖဲ ဆ့ကူဆ့ကၤတၢၢ်လီၤလီၤန့ၣ် ဒီးတၢၢ်လီၤလၢ business ဖီလာ် ကလဲၤလီၤတဲာ်က့ၤဖဲန့ၣ် ဆ့ကၤဟဲကွၢ်လၢ လီၤတဲာ်တုၤဖဲတၢ်မး မ့ၢ်ပကဘၣ်ပာ်လီၤဝဲဒၣ် ပကပာ်လီၤတၢ်ဒၢဝဲဖျၢၣ် တၢ်စုဒၢဝဲဖျၢၣ်လီၤ နဖုလီၤလဲၣ် တၢ်ဒၢလီၤဝဲတၢ်အံၤ ကွၢ်လၢဒ်အံၤ လၢတၢ်ပူၤလၢန့ၣ် တၢ်ကူတၢ်ကၤခဲလီၤတဲာ်ဖဲမးဒ်ဧါ တၢ်ကူတၢ်ကၤခဲလီၤတဲာ်ဝဲတၢ်ပူၤဝဲ လီၤဒၣ်ဖဲတၢ်တီၤန့ၣ် မ့ၢ်လၢမ့ၢ်ပှဲၤ တၢ်စုဒၢမ့ၢ်ပှဲၤန့ၣ် ပဟံးထီၣ်လီၤ တၢ်စုဒၢ တၢ်စုဒၢတၢ်ဖျၢၣ်အံၤ တၢ်မၤဃ့ဒၢန့ၣ်ဘၣ်ကလီၤ. တၢ်စုဒၢဒီးတၢ်မၤဃ့ဒၢခံဖျၢၣ်လၢာ်န့ၣ် အဝဲလၢ 20000 ဘျဲၣ်. က့ၤကၠီမ့ၢ် ယပာ်တ့ၢ်, ယတက့ၤကၠီဘၣ် ယပာ်တ့ၢ်, ဝဲ 20000 ဘျဲၣ်ညါ တၢ်ခံဖျၢၣ်အံၤ, အဝဲကဲ Samsung မး Samsung တၢ်စုဒၢ, အဝဲဒီးဆိ ဒီတွဲဃ့တၢ်မး Samsung dryer တၢ်မၤဃ့ဒၢတဖျၢၣ်အံၤ, ပပာ်တ့ၢ်လီၤမး ပတက့ၤကၠီဘၣ်. အတၢ်ခါထံယွၤလီၤလီၢ်လီၤ ဆူတၢ်ထံယွၤလီၢ် ထံဘၣ်ယွၤလီၤန့ၣ်, ဖဲန့ၣ်ဟီဒီးပှၤပာ်တၢ် ဖိတၢ်လံၤတကစဲးကရဲးဒ်သိးလၢ အဒ်အပှၤဖူဟံၣ်တၢ်ပီးတၢ်လီ, ပှၤဟံၣ်တၢ်ပီးလီပာ်, ပာ်တၢ်ထီၣ်ဒီးဒိၣ်မးဝဲဒၣ်, စဲးလီၤ, ယ business ဖီလာ်လၢယစဲးလီၤ. တၢ်ကိၢ်တၢ်ချံဒၢတၢ်ဖျၢၣ်ယဲ, မ့ၢ် တၢ်ကိၢ်တၢ်ချံဒၢတၢ်ဖျၢၣ်မး, အဂ့ၤလီၤ အဂ့ၤခဲလၢာ်လီၤ. တၢ်ကိၢ်သ့ၣ်ကိၢ်ကနၤ မ့ၢ်အီၤဒၣ်တၢ်ကိၢ်န့ၣ် ကိၢ်ကနၤ တၢ်ချံန့ၣ်ချံကနၤလီၤ. အဂ့ၤခဲလၢာ်လီၤ. မ့ၢ်ဒီးတၢ်ဖျၢၣ်ဂဲၤဒၢမး ဂဲၤဒၢလၢပသူအီၤလၢပှၤဖီဒၣ်သ့ၣ်မနုၤသ့ၣ်လီၤဒီး ဟ့ၣ်ဒၣ်န့ၣ်ပှၤမ့ၣ်အူသ့ၣ် တၢ်တဖျၢၣ်န့ၣ် အဂ့ၤခဲလၢာ်လီၤမး. ပှၤတၢ်ကပၤသ့ၣ်ပူၤဒၣ်န့ၣ် အခဲလၢာ်လီၤ. အိၣ်ဒံးလီၤလၢနကစၢ်အဲၣ်ဒိး design ဘၣ်မးလၢတခါအံၤဒီး နကအဲၣ်ဒိးဟဲမၤထီၣ်ဆီလဲၣ်ဆီလဲၣ် ပာ်တၢ်ဖိတၢ်လံၤ ခဲလၢာ်လီၤ. ဆါလီၤက့ၤအီၤ တအါတကလီၢ်ဘျဲၣ်လီၤ. တကလီၢ်ဘျဲၣ်လီၤအဃိသတးန့ၣ် လၢ accident လၢတၢ်မဲာ်ညါန့ၣ် တၢ်ဖိဘၣ်လဲၤကူပလဲၤထီၣ် လဲၤလံ လဲၤလၢဟံၣ်လၢခံ ကဟဲကွၢ်လၢဟံၣ်ပူၤဝံၤလံ ပလဲၤကွၢ်လၢဟံၣ်ချၢမး ချၢမၤသးလဲၣ်လဲၣ် တၢ်ညါ အဝဲအံၤ accident ဖဲအံၤနီၤ တၢ်ခုဒၢတၢ်ကိၢ်ဒၢတၢ်ဖျၢၣ်အံၤ မၤတၢ်ကနၤလီၤတၢ်ဖျၢၣ်အံၤဒီး ဝံၤလံလီၤန့ၣ် ဟံၣ်လီၢ်ခံဟံၣ်ကရၢ လၢထံနာ်က့မၤတၢ်ကနၤလီၤဒီး ထံဝဲဒၣ်တဖျၢၣ်ဒီး ယကနၤလီၤ ပစုထံလၢ မ့ၢ်သူသ့ဃၢၤဒၣ် မ့ၢ်လူၤသူၣ်တၢ် သူၣ်တၢ်ဘၣ်လူၤတၢ်ဖိထံသ့ က့ဘၣ်ပညီသူၣ်တၢ်သ့ ဟံၣ်ကရၢလီၤလီၤန့ၣ် ပတဲဖဲလၢ ကါကါ ကါကါန့ၣ် ကါကါန့ၣ်ခံခိၣ် လီၤလံတၢ်ရၣ်နီၤ လီၤလံ လီၤန့ၣ် ပအိးထီၣ်တၢ် အိးထီၣ်ဖဲဖဲအံၤ အိးထီၣ်သး လီၤလံတၢ်ရၣ်နီၤ လီၤလဲၤကၠီပျီဝဲဒ် အဝဲပာ်ကါထီၣ်ခံခိၣ်မး ကနၤ ပာ်ကါထီၣ်ခံခိၣ်ကနၤလီၤတၢ် ခံခိၣ်မးတကးဘၣ် ပအဲၣ်ဒိးပာ်တၢ်ဖဲတၢ် တၢ်ကပၤဖဲန့ၣ်မး တၢ်ကပၤဖဲန့ၣ် အီၤန့ၣ်ပာ် ပာ်တၢ်ထီၣ် ကီဒူၣ် အဝဲအိၣ်လီၤတၢ်တခါတဲလီၤ ဖဲအတီၤန့ၣ် ဟံၣ်လီၢ်ခံ အလၢ ဟံၣ်လီၢ်ခံကရၢၢ်ကျဲဝၣ်န့ၣ်လီၤ ကရၢၢ်ကျဲဝၣ်န့ၣ်လီၤန့ၣ် ကရၢၢ်ကျဲဝၣ်န့ၣ်လီၤန့ၣ် ဘၣ်က့ၤလၢအဝဲဟံၣ် ကရၢၢ်ပှၤ ကပ့ၤလီၤက့ၤကါဒီးတြဲၤ ဟံၣ်လီၢ်ခံလၢ မၤသးလၢ ဟံၣ်လီၢ်ခံလၢ မ့ၢ်အဲၣ်ဒိးကလိာ်ကွဲကဖိသၣ်ဖဲန့ၣ် ကလိာ်ကွဲသ့မး ဟံၣ်လီၢ်ခံ တ့ထီၣ်န့ၣ် swimming မၤန့ၢ်ဒီး swimming pool တဖျၢၣ်, မၤန့ၢ်ဒီး အဝဲဒၣ် jumping hall ခါန့ၣ်တဖျၢၣ်မးနီၤ, jumping hall တဖျၢၣ် မၤလီၤဖဲ swimming pool ဆံးဆံးဖိဒီး လဲၤပှ့ၤန့ၣ်တဘျီဂီၢ်တဘျီဂီၢ်န့ၣ် ပှၤဟံၣ်လီၢ်ခံဖဲန့ၣ် မ့ၢ်အဲၣ်ဒိးသူၣ်ဝဲဒၣ်သူၣ်ဝဲဒၣ်သ့မး မ့ၢ်အတၢ်အံၤ မ့ၢ်သူၣ်ဝဲဒၣ်ဒီးပာ်ဝဲနီၣ်န့ၣ် နီၣ်န့ၣ် တၢ်အံၤမ့ၢ်တ့ထီၣ်က့ၤတၢ်ခိၣ်ဒုးဒီးပာ်အံၤ ကါကြးန့ၣ်တဖျၢၣ်န့ၣ်မး, ခီပညီပာ်ကါမး မ့ၢ်ပာ်ကါန့ၣ်တခိၣ်န့ၣ်မး, နာ်က့ဘၣ်ဃဲၣ်လီၤက့ၤဒိၣ်ထီၣ်တၢ်လီၢ်ခံ ဃဲၣ်လီၤက့ၤဘျီဒုး ပတ့ထီၣ်တၢ်ခိၣ်ဒုးဒီးတဖၣ်ဒီးလီၤ ပဟဲက့ၤပာ်ကါန့ၣ်တခိၣ်န့ၣ်, န့ၣ်တခိၣ်ဖဲအံၤဒီး ကါကြးန့ၣ်ခံခိၣ်လီၤ ကဲဝဲသၢခိၣ်န့ၣ်မးနီၤ, ပှၤလံၣ်ညါဒံးဧါ, ပှၤလံၣ်ညါ လံၣ်ညါဟံၣ်ကပၤန့ၣ် ပတသူၣ်လီၤတၢ်နီတမံၤဘၣ်နီၤ ယသူၣ်လီၤဃးအိၣ်ဖီတၢ်ခံဖိ, မ့ၢ်ဒီးသူၣ်လီၤသ့မး မ့ၢ်ဒီးသူၣ်လီၤ သူၣ်လီၤဖီဖဲဟံၣ်ခီၣ်ထံးဖဲအံၤ သူၣ်လီၤ ပှၤညီမ့ၢ်အဲၣ်ဖီန့ၣ် သူၣ်ဝဲဒၣ်ဖဲကျဲတပၤ သူၣ်ခိၣ်န့ၣ် အလၢဖဲညါမး, ဖဲညါန့ၣ် အိၣ်တၢ်အိၣ်သးမၤသးကဲ, သူၣ်တံၢ်လီၤက့ၤအဝဲဒၣ်ယဲ show အထူၣ်ဖိန့ၣ်မး တထူၣ်ထူၣ်ဖဲဒၣ်တၢ်ချၢထံး လိၤလီၤဆၢန့ၣ် ဟံၣ်မဲာ်ညါ မ့ၢ်ကရၢၢ်တံၢ်ဝဲကနၤက့ဖိမး, ဖိဘၣ်ယိၣ်ဖိသၣ်လဲၤထံၣ်လၢတၢ်ကျဲ, ကရၢၢ်တံၢ်အိၣ်ကဲကဲ ဝံၤလံဝံၤလံ, ကရၢၢ်သ့လီၤမး, ဟံၣ်လီၢ်ပကဆါလီၤဝဲလီၤအဃိန့ၣ် တဘၣ်ဃးဒီးပှၤလၢၤဘၣ်, ပဆါမ့ၢ်ဝံၤလီၤဒီး ပကစၢ်ကဘၣ်ဃုာ်က့ၤလၢအသီ, OK, အဲၣ်ဒိးတဲသုပှဲၤနီၤ, တၢ်